ဟါလၢအဂ့ၤ တမူတကိး ဒီပုၢ်ဒီဝဲၢ်သ့ၣ်တဖၣ်နီၤ, တနံၤညါအံၤဟဲကၠီၤကဒီး leader တဖျၢၣ်နီၤ, အဝဲဒၣ် ပကဟဲဟ့ၣ်လီၤဝဲဒၣ် ပှၤလၢအမၤစၢၤတၢ်န့ၣ် ကိးဆိဘၣ်စၢၤပှၤလၢအမၤစၢၤတၢ်မံၤနီၤ, ပှၤလၢအမၤစၢၤတၢ်န့ၣ် စ့ဖီဒီးဝါအဲၣ်ထူနီၤ, ခံဂၤန့ၣ်ဒီး အဝဲအိၣ်ဝဲလၢ Saint Paul, Minnesota ကီၢ်အမဲရကၤ, ဆှၢဃီၤဝဲဒၣ်စ့ 2500 ပီၢ်န့ၣ် အဝဲဒၣ် မၤစၢၤဝဲဒၣ်လၢသူၣ်က့တၢနီၤ, သိၣ်ဒူလၢတၢ်မဲာ်ညါသ့ၣ်တဖၣ်န့ၣ် အတၢ်အီၣ်တၢ်အီပှ့ၤန့ၣ်လီၤ. အဃိသတးဒီးန့ၣ်ဒီး အဝဲစ့တခါအံၤနီၤ ယကဟဲအါက့ၤလၢ အဝဲဒၣ်လၢခးသးနီၤ, ပှၤဘၣ်မူဘၣ်ဒါသ့ၣ်တဖၣ်စုပူၤ ဝံၤဘျီန့ၣ်ဒီး ကအါက့ၤဝဲဒၣ်ဆူသုးက့တၢတပၤနီၤ တဘျီကဒီးန့ၣ်လီၤ. အဃိသတးဒီးန့ၣ်ဒီး ပဒုးသ့ၣ်ညါက့ၤနီၤ စ့ဖီဒီးဝါအဲၣ်ထူနီၤ, စ့လၢနဆှၢဃီၤန့ၣ် ဟဲအါလီၤန့ၢ်သု လၢပှၤဘၣ်မူဘၣ်ဒါအစုပူၤလံနီၤ, ဒ်သိးဒီးနကထံၣ်ဘၣ်က့ၤအဂီၢ်န့ၣ်လီၤ. အဝဲမ့ၢ်ဝဲဒၣ်တၢ်အုၣ်သးတခါနီၤ, ပစံးဘျုးစံးဖှိၣ်နၤဒိၣ်မးလၢနမၤစၢၤ ပသိၣ်ဒူသ့ၣ်တဖၣ်အတၢ်အီၣ်တၢ်အီပှ့ၤန့ၣ်လီၤ. ကတိၤတၢ်စဲးဖိကဲ ပသးခုစံးဘျုးဘၣ်ပဒီပုၢ်ဝဲၢ် လၢအိၣ်လၢထံဂၤကီၢ်ဂၤ, ဒီးတသးပ့ၤနီၣ်အပှၤကလုာ်ဘၣ်, ဒီးအဲၣ်ဘၣ်ဒံးအပှၤကလုာ် ဒီးဆီၣ်ထွဲမၤစၢၤဝဲလၢ ကျဲတဘိဘၣ်တဘိ, ဒီးဆီၣ်ထွဲလၢကျိၣ်စ့မ့ၢ်ဂ့ၤ, သူၣ်အိၣ်သးအိၣ်ပှၤကလုာ်အဃိသတးဒီး ပသးခုစံးဘျုးဘၣ်ဝဲသ့ၣ်ဒိၣ်မးနီၤ. လၢတၢ်တမံၤဃီပူၤ ပမ့ၢ်လၢသ့ၣ်ဝဲဒၣ်ပတၢ်သဘျ့ ဒီးပကအိၣ်ဘၣ်ဝဲဒၣ်ဒ်သိးလၢ တၢ်ထဲသိးတုၤသိး လၢတၢ်တမံၤဃီတၢ်ပၢလီၤသး ကန့ၢ်အဂီၢ်, ဒီးပလိၣ်ဘၣ်စ့ၢ်ကီးနသုတၢ်ဆီၣ်ထွဲမၤစၢၤ, ဒီးနသုမၤစၢၤတ့ၢ်ပှၤ, ဒီးနသုမၤစၢၤတ့ၢ်လီၤသုမုၢ်သုဘိသ့ၣ်တဖၣ်ဒီး ပစံးဘျုးဘၣ်သုကိးဒံနီၢ်ဒဲးနီၤ, ဒီးမ်ယွၤကဆိၣ်ဂ့ၤသုကိးဒံနီၢ်ဒဲးန့ၣ်ဒီး တၢ်ဘျုး န့ၣ် အဝဲန့ၣ်မ့ၢ်ဝဲဒၣ်ခၢၣ်စး အတၢ်ကတိၤ စံးဘျုးစံးဖှိၣ်က့ၤပှၤလၢအမၤစၢၤတၢ်သ့ၣ်တဖၣ်န့ၣ်လီၤ. မၤကတၢၢ်က့ၤတၢ်ဂီၤမူတကုာ်ညါတအံၤလီၤ. တၢ်ဘျုးလီၤ.